ပဒံခး ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတအိၣ်သးယၤကၠီဒၣ်ယၤဒီးလံနီၤ, တဂီၤညါအိၣ်ဘှံးနံၤဒီး ပတလဲၤပှၢ်ပူၤဘၣ်ဒီပုၢ်ဝဲၢ်နီၤ, တဂီၤညါဒီး အဝဲဒၣ်ဒီး ယမ့ၢ်ပှၤကွဲးဘၣ်မုာ်ယွၤလၢကလီၤဒီးတၢ်မၤမးဒီပုၢ်ဝဲၢ်နီၤ, ကလီၤဒီးတၢ်မၤဘျီဒီး အဝဲဒၣ် ခါခါဒီး အဝဲကတ့ထီၣ်တၢ်လီၤ ယကၢဒီးနၢမနုၤလံ, ယကမၢမ့ၢ်ပှၤတ့အီၣ်မးတခီညါ ယကအီၣ်မ့ၢ်ပှၤတ့အီၣ်ဒၣ်, အဝဲဒၣ်မ့မ့ၢ်မ့ၢ်အိၣ်ဘှံးဒီး တဝဲအီၣ်မ့ၢ်ဒီးမ့ၢ်ပှၤဒီး ကတ့အီၣ်ဂီၤမး ကိးခီကိးခီတခီညါဒီး ကမၢမ့ၢ်ပှၤတ့လီၤနီၤ, အဒီးတ့လၢဒီးဖိဒံဖိသၣ်ဂီၢ်မးနီၤ, ဒီးဖိဒံဖိသၣ်ဂီၢ်ဒီး မၤမိၢ်သၣ်အါဘၣ်ကမၤလၢဖရံကဲလီၤနီၤ ဃုမနီၤ, ကလဲၤကလီၤဒီး ခိးကွၢ်ဘၣ်တကိးဝဲ ယမ့ၢ်ပှၤတဲဒၣ်သးဒီလီၤထီၣ်ညါဝံၤဒ်လဲၣ်ဒီပုၢ်ဝဲၢ်, နာ်က့ယဲအိၣ်လၢနီၢ်ဘိဟဲက့ၤခိးမူကီလီၤနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, အဝဲဒီးထီၣ်ညါဒီးနီၢ်ခုဖံဒီလီၤဝံၤလံနီၤ, အဝဲဒၣ်ပအိၣ်လၢနီၢ်ဘိဒီး ပဟဲက့ၤခိးဒီး အိၣ်တကိၢ်လၢ ဖီက့ၤလီၤမး, မ့ၢ်ပှၤအိၣ်ခိးယၤမး, မ့ၢ်ပှၤဆိကမိၣ်ဒၣ်ကမၤဖီမး, တၢ်မ့ၢ်ဒ်ကမၢတဟီလၢမ့ၢ်ပှၤဟီ, မ့ၢ်ပှၤပိာ်ခွါန့ၣ် အီၣ်ဘၣ်စုလီၢ်ကျိၤကျိၤဘၣ်ထံဧါ, ဒ်သိးမ့ၢ်ပှၤပိာ်မုၣ်န့ၣ် တဲဝဲဒၣ်ဆူၣ်န့ၣ်, မ့ၢ်ပှၤပိာ်ခွါဒီး အီၣ်ဘၣ်စုလီၢ်ကျိၤကျိၤဘၣ်, အီၣ်က့ၤလၢမ့ၢ်ပှၤပိာ်ခွါစုလီၢ်ဒီး ဖဲဘိဒီး, ခီယၤဒီး ဒီပုၢ်ဝဲၢ် 13 ကံလိနီၤအံၤ, ဝဲ ကၠီတန့ၣ်ဒီး ဘၣ်ကၠီတန့ၣ် ကဲမ့ၢ်ပှၤပိာ်ခွါကတ့ဝဲဒၣ်လီၤအံၤဒီပုၢ်ဝဲၢ်လဲၣ်, နီၢ်ခုဖံမၤကဲလီၤမ့ၢ်အိၣ်လံ ကုလီၤန့ၣ်မ့ၢ်လီၤ ဝံၤလံ, န့ၣ်ဒီး ပတ့ကျးလီၤဃၢပျ့ၤနီၢ်ခုဖံနီၤ, ဝဲဒီး နနၢလီၤဒီပုၢ်ဝဲၢ်, နတ့ကျးဝဲ ခု, ဝဲဒီးဝံကတၢၢ်လီၤမ့ၢ်ဧါ, ဝံဝဲယၤဝဲထီၣ်ညါတနီၤ, ထီၣ်ကီးလၢမ့ၢ်ပှၤတ့အီၤန့ၣ်နီၤ တဂီၤယၤဒီပုၢ်ဝဲၢ်, ဝဲဒီးထီၣ်ညါတကပၤဒီးဖးနဲလီၤနီၤ ခုမနီၤ, 13 ကံလိနီၤဒီပုၢ်ဝဲၢ်, ပၢ်နဖီနခွဲးခွါ ကဲကျီယၤ ကဲကျီဒီး ဘၣ်မၤနီၢ်ဒိၣ်ပှၤ, အီၤနဖီထီၣ်ဃုာ်တကပၤဃီပြူလီၤမ့ၢ်ဧါ, ဝဲဒီးဖးနဲဒီပုၢ်ဝဲၢ်, ဝံတ့, ဝံလီၤတ့ကျးလီၤ, ခဲကိးဒီးဖိဒံဖိသၣ်ကအီၣ်ဘၣ်ဒၣ်, ခဲကိးဒီး, ဆိကမိၣ်ဒီးသရူးသရၣ်မ့ၢ်ဟဲန့ၣ်မး, ကရၣ်အီၣ်ဝဲန့ၣ်ထီၣ်ညါဒီး, တၢ်မ့ၢ်ကရၣ်အီၣ်ဝဲဒၣ်သုတဝံၤထီၣ်သ့ၣ်ညါဘၣ်, အီၣ်မ့ၢ်ဧါ, ယန့ၣ် လၢထီၣ်ညါအီၤမၤအါယဘၣ်, အတၢ်ဘှံးယၤဘၣ်, လီၤတ့ကျးလီၤဒီပုၢ်ဝဲၢ်, ဖးဒီးကၠိဖိကဘၣ်ကဲၤဒီးဆိမိၣ်, ကဘၣ်ကဲၤဒီးလီၤဖီတဘၣ်တကိးဒီး, ဘၣ်တကိးလီၤလၢသရူးသရၣ်မ့ၢ်ဟဲဒီး ခဲကိးပတိၤလီၤတသးတပျၢ်ဒီးနီၤ ပကဖီဆိဒီးပျၢ်, ဖီဘၣ်တကိးနီၤ. ဒီပုၢ်ဒီဝဲၢ်ဧၢ သ့ၣ်ညါဒီးကဖီထီၣ်လီၤနီၤ, ကမၤလီၤဒီးပျံၤကူပျံၤကဲလီၤအံၤ, ပျၢ်ကီကီလီၤ, မ့ၢ်န့ၣ်ဘၣ်ပှၢ်ခွံကွၢ်က့ၤလၢခံခွံကွၢ်နမ့ၢ်လၢၤဘၣ်, ဒီးကိၢ်လီၤ, မ့ၢ်ဒီး, ဝဲဒၣ်, လီၤတံၢ်ကျါလီၤ, ဆိကမိၣ်ဒ်, ကဟဲကညီကညီနီၤ, တနံၤညါဒီးဘၣ်ဒီးအဂၤအါကဲနၤ အီၣ်ဘၣ်တကိးမ့ၢ်, မ့ၢ်, ဘၣ်တကိးအဂၤဝံၣ်မးဒီးဝဲ, မီလီၤန့ၣ်, ဝံၣ်လီၤတံၢ်ကျါလီၤနီၤ. ဘၣ်မၤသိယၤဖိ, ဘၣ်ဒီးအသိလဲၤလဲၤယၤဒီးမၤလၢသိဘၣ်, မၤသိဘျီဒီးယိၤဖီဘျီန့ၣ်သိတတဲလဲၣ်, ဆ့ၣ်နီၤက့ၤဝဲစံၣ်လၢနမဲာ်ညါမးမၤဒီးဖီဘျီ, ခုဖုန့ၣ်, သုတိဝဲလဲၣ်, နထိကွၢ်, သုတိ, သုတိ, သ့ၣ်ညါမးဝဲ, သုတိမ့ၢ်ဝဲဘၣ်ထီၣ်ကျိမ့ၢ်ဆူ, နၢ်ခုမိၢ်နီၤ, မ့မ့ၢ်လၢ, ယိၤဒ်တဝဲရိဘၣ်ဝၤလီၤဒ်ဆံၣ်ဆဲးအကမူ, မ့ၢ်, ဆံၣ်ဆဲးလီၤန့ၣ်ဒုး, အီၣ်ထီၣ်သိအဲၣ်ဘၣ်နီၢ်ခုဝဲလီၤ, အီၣ်ပိာ်ပိာ်လီၤနီၤ, မ့ၢ်ရ့ၣ်ဘျီဝံၤလီၤနီၤ, မ့ၢ်လံ, နပိာ်မုၣ်န့ၣ် ဆံၣ်ဆဲးယ့ၣ်ဆါ တဲာ်ထီၣ်သိလီၤမီလီၤမီ, အခါတဘၣ်ဘၣ် ခါမ့ၢ်ဘၣ်, ဘျီန့ၣ် နဘၣ်က့ၤဒီးနဘၣ်က့ၤလီၤ, ဒီးအီၣ်မးနကဲ နအီၣ်မးတၢ်နီၤ, အီၣ်ဘုဘုအီၣ်ဆၢဆၢန့ၣ်, မ့ၢ်သံန့ၣ်မ့ၢ်ဘံနီၤ, ဝဲဒၣ်, အီၣ်ဘၣ်ဘုဘုအီၣ်ဘၣ်ဆၢဆၢဘၣ်ဒ်သံဒ်မ့ၢ်ဘှဲတိကါဒီး, ဘၣ်ဆီဘံန့ၣ် မ့ၢ်ဘံဘံလၢၤဘၣ်, ဖးန့ၣ်လီၤနီၤ, အီၣ်ဘၣ်တၢ်ဘံလီၤ နအီၣ်ဒ်သိးလၢ ဘၣ်နသူၣ်မုာ်သးမုာ်, ဘၣ်နသူၣ်မုာ်သးမုာ်, မ့ၢ်တကယီ, နနဒီးဝဲထီၣ်ညၣ်, ပၢ်န့ၣ်ဖံကဲမီၢ်န့ၣ်ကဲ, ဖံကဲမီၢ်နမၤအါအါဘျီကဲကီးပှၤဖိသၣ်အီၣ်ဘူၣ်ဒီး, မ့ၢ်ဝဲမ့ၢ်ဝဲ, ဘၣ်ဒွးန့ၣ်ဖိသၣ်ဂီၢ်ယဲဒီး, အနမၤလၢကၠီဒါဂီၢ်န့ၣ်လဲၤဒီး ကၠူကိၣ်လၢၤဝဲယဖိသၣ်ဂီၢ်န့ၣ်, ဝဲ, ဒီပုၢ်ဝဲၢ်တၢ်တလိၣ်အံၤဒီးဖးန့ၣ်နီၤ, ဝဲဒီးကွၢ်လံ တၢ်တလိၣ်ဒီးကၠီဒါဂီၢ်လီၤနီၤ, မၤလီၤကယီလီၤနီၤ, ဖးယၤတဲယဲနီၤ, OK ဒီပုၢ်ဝဲၢ်ဒ်အါဒံးဝံၤ, တမံၤဝဲ နညီယလီၤလၢညါကဲ, ကွၢ်လၢကဲလီၤ, အကဲ, ကွၢ်လၢအီၣ်ထီၣ်ညၣ်ဘၣ်, တမ့ၢ်ကဲကွၢ်လၢအီၣ်ထီၣ်ညၣ်မး, တၢ်ဖီၣ်ဆၢနီၤ ခုပူၤနီၤ တမ့ၢ်မ့ၢ်ဝဲန့ၣ်ကဲကးပယါလံမး, ဖဲဒ်သိး, ဖံတဒၢ, ထီၣ်ယမ့ၢ်ပှၤပိာ်ခွါဒံးဘၣ်ခါမၤတဂ့ၤ, ကနံၣ်ကနူဒီးကီၤလၤယဲလီၤ. ဖဲလီၤအံသၣ်လီၤဒီး ဘၣ်ယၤအံသၣ်, ကဲန့ၣ် ဘၣ်လံ, ဘၣ်လံနီၤ, ပကမၤလီၤတပဲဆံခဲကိးတဝီဒီး ဒီပုၢ်ဝဲၢ်, န့ၣ်န့ၣ် ပကမၤလၢထီၣ်သိကဲထီၣ်ညါနီၤ, ဒ်သိးလၢပယိၤအဲၣ်တဘၣ်ဘၣ်န့ၣ်, လီၤတံၢ်ကျါလီၤယဲနၤ ဃုမိၢ်, လီၤတံၢ်ကျါ, ဒုးကပၢၤဒိၣ်ကဒုးဘၣ်ခွံခွါလဲၣ်ကိၢ်လီၤ ဒီပုၢ်ဝဲၢ်, ယဲမ့ၢ်ထီၣ်လၢဆၢကိၢ်လီၤ ယခွံခွါသ့လၢၤဘၣ် လီၤဘၣ်ခံဂၤယဲကဒုးခိးဖီဂၢၢ်တဂၤဝဲဂၤခွံခွါသ့, မ့ၢ်မးတဂၤဒုးတသ့ဘၣ်နီၤ ဃုမိၢ်နီၤ, ဝဲဒုးဝံၣ်ဝံၣ်လီၤ ဒီပုၢ်ဝဲၢ်, တနံၤညါဒုးထီၣ်ညါနၤနၤ ကဒိလီၤနီၤ, သ့ၣ်ညါဒီပုၢ်ဒီဝဲၢ် ဖိဒိၣ်ကၢ်လံ မုၣ်ဖိခွါဖိ မ့ၢ်ဘၣ်တကိး တနံၤညါဝံၣ်ဝံၣ်လီၤနီၤ ဃုမိၢ်နီၤ, မ့ၢ်, ခုဒိလံ, အဃၢတဆံးဘၣ်, အဃၢတရံးဘၣ် ကၢထီၣ်မုၢ်ကိးဒံး, မုၢ်ဖိဒီးလီၤပကရူၢ်နံၤတက့ၢ်, လီၤန့ၢ်ဘၣ်နီၤ, ကဲ ဘၣ်ခိးနီၤတစဲးဖိဒီပုၢ်ဝဲၢ်နီၤ, လၢမ့ၢ်ကလၤမး ခွံခွါဒီးပျၢ်ဒီးနီၤ, ကဲဒီပုၢ်ဝဲၢ်နီၤ ခါခါဒုးကလၤထီၣ်လံနီၤ ဃုမိၢ်နီၤ, ခွံခွါကျဲကျီကဲနီၤ ဃုမိၢ်နီၤ, ခွါကျဲကျီကဲ, ဃုမိၢ်န့ၣ် ယၤဒ်, ယခွံခွါအါယၤဘၣ်ကပၢၤဒိၣ်, ယကမၤမံၤပှၢ်လၢမံၤပှၢ်နီၢ်ဒိၣ်မး, ဒီပုၢ်ဝဲၢ်, ပှဲၤကပၢၤနီၤ ဒီပုၢ်ဝဲၢ်, မ့ၢ်, ဝါ, ဝဲဒုးနမူမးဒီပုၢ်ဝဲၢ်, နမူနဆၢလီၤမၤတဖံးကဲနီၤ ဃုမိၢ်နီၤ, မ့ၢ်, လီၤတံၢ်ကျါလီၤယၤ ဃုမိၢ်, လီၤတံၢ်ကျါ, ဒီပုၢ်ဝဲၢ်, နနၢလီၤဝဲဒုး, ထီၣ်ညါနနၢ ဒီပုၢ်ဝဲၢ်, တနံၤညါအံၤဒုး, အမ့ၢ်ယပီတၢ်မုာ်ဘၣ် ယမ့ၢ်ပီတၢ်ဝဲ မ့ၢ်ပီမးမးပှၤမ့ၢ်အီၣ်ဘၣ်ဘၣ် ကလီၤဝံၤနီၤ ဃုမိၢ်နီၤ, ကလီၤဝံၤကလၤ, ကန့ၣ်ဃိန့ၣ် ယမၤမံၤပှၢ်ကဲလီၤယဲဒၣ်, ယကလီၤဝံၤဘၣ်မၤမံၤပှၢ်ကဲလီၤ, မ်တၢ်နဝံၤန့ၣ်ပှၤမၤနမၤမၤလီၤ, ဒ်သိးယၤကဲလီၤဒီး ဃုမိၢ်နီၤ, ထီၣ်ညါနီၤ, နနၢ တနံၤအဘၣ်တကိးလၢထီၣ်ညါကသူ, နမူနဆၢ, အါလံဒီး, အါလံအီၣ်အါန့ၣ်ခိၣ်လံ ကးဘၢဆိဒီးပျၢ်နီၤ, မ့ၢ်, ကဲဒီပုၢ်ဝဲၢ်နီၤ ယမ့ၢ်ဝဲဒဲးအီၤ, ဖီတၢ်တမံၤဒံးဘၣ်နီၤ ခါခါ, ပဝဲပခဲဒဲးအီၤဆိတၢ်ဒီးတဒ့ခံဒ့နီၤ, ပှၤဒီးမ့ၢ်ခဲကီးပကဝဲညါခံကဲး မ့ၢ်, တံၢ်ကျါလီ ၤ, တံၢ်ကျါ, တၢ်ဒီးဂ့ၤမးဒီး, ဒီပုၢ်ဝဲၢ်, တၢ်ဒီးဂ့ၤတပှၢ်, တနံၤညါဟဲဒဲးအီၤယမုၢ်ဂၤ, မုၢ်ဃၢထံဒီးနီၤ ဘီၣ်ဘီၣ်လီၤ, ယတံၢ်ဖဲအံၤန့ၣ်တၢ်ဒီး, ဘီၣ်ကပလကု ဒဲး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 ဖိဒၣ်ဒဲးဒဲး, ပှၤတဂၤသူၣ်တၢ်ဒီးစ့မးနီၤ, သူၣ်တၢ်ဒီး, ဘီၣ်ဘီၣ်လီၤ, အိၣ်တၢ်ကျါဒီး ကစၢၢ်ခိၣ်လီၤအံၤ, ဟံၣ်န့ၣ်လီၤတဖျၢၣ်တဖျၢၣ်မး, မ့ၢ်, ဟံၣ်န့ၣ်လီၤတဖျၢၣ်တဖျၢၣ်တဖျၢၣ်အိၣ်တၢ်ကျါ, ဘျီဒ်အကဲဒ်သိး, မုၢ်ဂၤသူၣ်သ့ၣ်စ့မးဘၣ်တီန့ၢ်ဒၣ်လီၢ်တစဲးဒ်, လံဟီဒီးကဲထံလူလီၢ်လံဟီဒီးကဲကဒါဒီး, တၢ်ဒီး, တၢ်ဒီးတၢ်လၢ်လီၢ်မၤန့ၢ်ဝဲတမတီၢ်တမတီၢ်, မ့ၢ်တမတီၢ်ဖဲတမတီၢ်ဖဲတမတီၢ်မး, ဟံၣ်အီၤဒီးလီၤတဖျၢၣ်တဖျၢၣ်တဖျၢၣ်ယဲ, မ့ၢ်, အိၣ်တၢ်လီၢ်စ့မး, အိၣ်မုၢ်နမ့ၢ်ယဲကစၢၢ်ခိၣ်ယဲ, မ့ၢ်, တမ့ၢ်မ့ၢ်လီၤဒီးတဖးယံၤယဲလီၤ, လူမ့ၢ်ဖျိကျိန့ၣ်, မ့ၢ်, တၢ်ဒီးဂ့ၤမးဒီး, ဂ့ၤမး ဘီၣ်ဘီၣ်လီၤ, ဖိဒၣ်နက့ၤအီၣ်တၢ်ဒီးသ့ဧါ, သ့ဝဲယါနီၤဖိဒၣ်နီၤ, နတၢ်ဒီးနယီၢ် နဟဲထီၣ်ယီၢ်ကပ့ၤသးဘျီနယီၢ်တဖီၣ်န့ၣ်, တၢ်ဒီးဂ့ၤမးဒီး အီၤမုၢ်ဂၤတိၢ်ဒၣ်ဒီးဖးဆဲးဒီးယဲနီၤ, မ့ၢ်ဧါ, မ်ဖးဆဲးဒီးဒီး, ကမၤလၢမုၢ်ဃၢထံဒီးလီၤ, ဒဲးအီၣ်ဖဲဘၣ်လီၤနီၤ ကမနီၤ, မ့ၢ်, ဒဲးအီၣ်ဘၣ်သ့ၣ် ယမ့ၢ်ဘၣ်အီၣ်ဝံၤကဲ, မ့ၢ်အီၣ်ဝဲဝံၤဝဲ, တၢ်ဒီးဘီၣ်ဘီၣ်ဒီး ဘၣ်ကပလကုဒီး, တၢ်ဒီးလၢတၢ်ဂ့ၤမးဒီးတၢ်တူၢ်လီၤ, မ့ၢ်, လီၤတံၢ်ကျါ, လီၤတံၢ်ကျါ, အီၣ်ဝံၤမးအံၤ, ဘီၣ်ပဲလဲၣ်, ဘီၣ်ပဲလဲၣ်ကၠီဘီၣ်ဘီၣ်အံၤ တၢ်ဒီးကျါဝံၤဒိၣ်မးဒ်သိးလၢနဖုအီၣ် အဟဲထီၣ်ဖုၣ်ဖုၣ်လၢ်ဒံး, ဝံၤဒိၣ်တစဲး, မ့ၢ်, လၢမ့ၢ်ဘၣ်ဒဲးသ့ၣ်ဒီးဒူၣ်ဆဲးလီၤ, အဝဲသူၣ်ဒၣ်ခီၣ်ဘဲဘူးကျါန့ၣ် တၢ်ထီၣ်ဒီးဒူၣ်ဖဲန့ၣ်, အဝဲမ့ၢ်ထဲထီၣ်တၢ်ဘျီတၢ်လီၤမၢ်လၢ, လီၤမၢ်လၢ, မ့ၢ်, တနံၣ်ဂီၢ်တနံၣ်ဂီၢ်လီၤ, တနံၣ်ဂီၢ်နံၣ်ဂီၢ်လဲၣ်, တၢ်တူၢ်လီၤဒီးဒီပုၢ်ဝဲၢ်လၢအိၣ်လၢန့ၣ်ကျါဒီး ဒဲးအီၣ်ဘၣ်မးမးကဲလီၤ, မ့ၢ်, တံၢ်ကျါလီၤမ့ၢ်, တံၢ်ကျါ, ဒီးတကိးသးဘျီညါ ကစၢ်အီၣ်ဘၣ်ဝဲဒၣ်လံ, ကိးသးကစၢ်အီၣ်ဘၣ်တချုး, လၢကဘုလဲၤတကီၢ်ကီၢ်တၢ်ဖျိထီၣ်, လဲၤတကီၢ်ကီၢ်တၢ်ဖျိထီၣ်, တကစၢ်တအိၣ်ဘူးဘၣ်မး လၢဝဲဟဲကျိန့ၣ်ဒီးဝဲ, မ့ၢ်, လဲၤပှဲၤခီလဲၤဖျိထီၣ်ကိးခီဒီးထံၣ်အီၣ်သးဒိၣ်ထီၣ်ခီဘၣ်, ဒီပုၢ်ဝဲၢ်ဒဲးအီၣ်ဝဲယဲလီၤ, အီၣ်ဝဲဝံၤက့ၤဘၣ်ဒီး, ဝံၤ, အသၣ်ဆၢ, အသၣ်ဆၢဒီး လီၤတံၢ်ကျါလီၤမ့ၢ်နီၤ, လီၤတံၢ်ကျါဒီပုၢ်ဝဲၢ်, သူအီၤဒီးအိၣ်ဘူးဒီးဟံၣ်ဘၣ်ကန့ၣ် ဒီပုၢ်ဝဲၢ်အီၣ်တနီၤ ကစၢ်အီၣ်တနီၤယဲန့ၣ်, မ့ၢ်, ကဲ ဒီပုၢ်ဝဲၢ် ပကက့ၤအီၣ်ဆိဒ်နီၤ, မ့ၢ်, က့ၤအီၣ်မ့ၢ်န့ၣ် အီၣ်မးဘျီဒီး ပခဲကိးပကက့ၤလီၤတိၢ်လီၤသးလၢနီၢ်ခုဖုအီၤလီၤ, မ့ၢ်, က့ၤတိၢ်သးနီၢ်ခုဖုအီၤ ကွၢ်နီၢ်ခုဖုမၤအီၣ်တၢ်သူထံမုၢ်လီၤ ပကဝဲၤအီၤဒီးညါထံနီတဝ့ၤနီၤ, မ့ၢ်, ကဲဒီပုၢ်ဝဲၢ် ပဒဲးအီၤတၢ်ဒိးဖဲလံနီၤ, နပူညါနီၤဒီပုၢ်ဝဲၢ်နီၤ, ဘီဘီလီၤဒီပုၢ်ဝဲၢ်, က့ကျါလီၤ ခဲကီးကဘျၢန့ၣ် ညါထံတခွဲးနီၤ, ဘျီဒီးအဝဲဒၣ်ဒီး ဘီပဲာ်လဲလီၤဝဲဒီး အိၣ်တ့ၢ်က့ၤဘၣ်သ့ဃၢၤအီၤလီၤ, အဘၣ်အၢဘၣ်, လၢပတၢ်သူထံဒီး လၢညါဒီးကလါထီၣ်ဘၣ်ဂီၢ်လံဒီပုၢ်ဝဲၢ်, နၢမူဒၣ်လဲၣ်ခုမိၢ်, ဒီပုၢ်ဝဲၢ် ထီၣ်ညါကသူ, ဝဲဒီး နၢမူနၢဆၢ, နမၤတဖျံကဲကဲနီၤ ဘၣ်လၢထီၣ်ကၠိခါအီၤဒီးနီၤ ခုမိၢ်, ထီၣ်ကၠိခါပှၤဖီအုၣ်ပှၤနီၤ, တဖျံကဲနီၤ, ကဲဒီပုၢ်ဝဲၢ် ခါခါဒီး ထီၣ်ညါတမံၤအီၤကယီကယီလံ အိၣ်ဒီးကဘၣ်ဃ့ၢ်သ့တကဲး, ကဃ့ၢ်သ့လီၤကဖၢလီၤဒီးပဲာ်ဆံးနီၤ ခုမိၢ်, ဂီၤလၢနီၢ်ခုပၢ်တၢ်လီၤ, လီၤတံၢ်ကျါ, ကီၢ်ပူၤလဲၣ်ဒီး လီၤတံၢ်ကျါလီၤ, အဃိပျဲနီၤ ယတၢ်ဟီၣ်ဆၢဘၣ်ဂီၢ်လံနီၤ, နီၢ်ခုပၢ်ကီၢ်ပူၤလဲၣ်ဒီး ထီၣ်ညါလီၤန့ၣ်ဒီး ဖးန့ၣ်, ဝံၣ်အဃုဘၣ်, နီၢ်ခုပၢ်ဒၣ်, နဘၣ်ကမၤဖီကၢ် တုၤလီၤဝံၣ်တၢ်အံၤဒီး, အပှၤကဒါ ပှၤကဒါအါလၢ တုၤလီၤဝံၣ်လီၤပှၤကဒါန့ၣ်, တုၤလီၤဝံၣ်မး ကမၤအါထီၣ်အံၤတၢ်ကဲးဖိနီၤ ခုမိၢ်နီၤ, ကဲးဖိလီၤ ကမၤတပဲာ်ဆံးဒံးဒံး, ပှၤကဒါန့ၣ်ဒိၣ်တၢ်ဂ့ၤမး, ထီၣ်ညါတသ့တ့ဧါ, ထီၣ်ညါဘၣ်, အန့ၣ်တထီၣ်ညါအီၤ, မၤဒ်အံၤတၢ်ကဲးဖိလီၤနီၤ ဘျီကဖၢတပဲာ်ဆံးဒံးနီၤ ခုမိၢ်, မ့ၢ် ပှၤဒီပုၢ်ဝဲၢ်ဝဲဒုးလီၤတံၢ်ကျါလီၤဒီပုၢ်ဝဲၢ်, တံၢ်ကျါ, အန့ၣ်လီၤ, တဖိဒိၣ်ခွါန့ၣ်, အိၣ်ဖးယံၤန့ၣ်, တၢ်နၢကၠိဘၣ်လီၤန့ၣ်, ဟဲချ့မး, ဝံၣ်တံၢ်ခုမိၢ်, လီၤတံၢ်ကျါ, အသိဒုးအီၣ်န့ၢ်ထီၣ်လံမး မံၤထီၣ်ကယီကယီလံ ခီပယါတလိၣ်ဖိနီၤ ခုမိၢ်နီၤ, ကွၢ်ပျးယၤ, ကဝၤပိၢ်လိၣ်လီၤဒီး လီၤတံၢ်ကျါဝဲ, ပကဃ့ၢ်သ့ဒီးကဲးဒီး, မ့ၢ်, ဘၣ်ကမၤနီၣ်ခုဖၢကဲပဲာ်ဆံး ယဲဒၣ်ဖီဘၣ်တပဲာ်ဆံးနီတဘျီဘၣ်မး, မ့ၢ်, အနီၢ်ကၠိဖိနီၤဒုးဝဲနီၤ, ထီၣ်ညါမ့ၢ်မံၤမး ပကဝံၤဟီဘၣ်တကိးလၢညါထံနီၤဒီး, မ့ၢ်ကဲဒီပုၢ်ဝဲၢ်နီၤ, တခါဒုးထီၣ်ညါမံၤလံ မံၤမနီၤလံနီၤ ခုမိၢ်နီၤ, လီၤတံၢ်ကျါယၤနီၤ ခုမိၢ်, လီၤတံၢ်ကျါ, တၢ်ခးဒိတလိၣ်ဒုးကၠီဒါလီၤနီၤဝဲဒုး, နမူနၢဆၢဒီးဝဲ, အမုၢ်ဝါပၢ်န့ၣ်အီၤမးနီၤ ခုမိၢ်နီၤ, မ့ၢ်, လီၤတံၢ်ကျါလီၤ ကဲပတကဲလီၤဘၣ်ဒီးဝဲပကကၠီလီၤနီၤ, ယကမၢနီၣ်ခုဖုမၤက့ၤတပဲာ်ဆံးနီၤ, မ့ၢ်, နီၣ်ခုဖုမၤလံဝဲလံယဲမၤဘၣ်နီတဘျီဘၣ်, ကယဲၢ်ဝဲဒုး, ဘၣ်တကၠီညါဒီးဝဲ, ဆးလီၤနီၤ ခုမိၢ်နီၤ, မ့ၢ်, ခုဖုဃါ, ယဲယကဒိးဟီညါထံလီၤနီၤ ခုမိၢ်နီၤ, မ့ၢ်, ပှၤဒၣ်ဘျၢၣ်ဒီးတလဲၤဒိၣ်ဒိၣ်မးနီၤ, မ့ၢ်, လဲၤမးနီၤ, လဲၤလဲၤလဲၤ, ထံဆးလီၤထံဆးလီၤဒီးဝဲ, အဒီး, မၤနီၣ်ခုဖုဃါပဲာ်ဆံးဆိ, ယကဖၢလီၤညါထံလီၤနီၤ, လဲၤလဲၤလဲၤ ကွၢ်လိန့ၢ်က့ၤပှၤမၤတၢ်ပဲာ်ဆံးလီၤဒီးဝဲ, မၤလီၤဒီးပဲာ်ဆံးတကဲး, ပဲာ်ဆံးကျါပဲာ်ဆံးဆၢမ့ၢ်ဧါ ခုဖု, ပဲာ်ဆံးဆၢလီၤလီၤ, လီၤလိၣ်နဝံၣ်ဘၣ်, အဝဲလိၣ်ဟီနီၤ, ခုဖုအကဲပဲာ်ဆံးန့ၣ် အကဲနီၢ်ကွံာ်အံၤ, နီၢ်ကွံာ်အံၤ, အနၢအီၣ်ယဲနီၢ်ကွံာ်အံၤနီၤ, ထီၣ်ညါ, ထီၣ်ညါဒီးပဲာ်ဆံးဒီး, ဆိကမိၣ်ဒီးကဝံၤလီၤ, ကဲဒၣ်က့ၤ, ကဲဒၣ်က့ၤ, ထီၣ်ညါလၢကၠီလီၤဝဲန့ၣ်နီၤ, မ့ၢ်, အဃံအီၤကဲဒၣ်ညါ, အသိတဖျါလၢၤဘၣ်, ဒီပုၢ်ဝဲၢ်, ဒုးအီၣ်တဘၣ်လၢၤဘၣ်ဝဲ, နမူနၢဆၢ အကိၢ်ကသွံလီၤနီၤ, မၤတပဲာ်ဆံးဒီး အဝဲအယီၢ်ကလဲၤမ့ၢ်နီၤ, မ့ၢ်, ကဲက့ၤလၢညါလဲၤလဲၤလီၤဒီးဝဲ, လၢယဖိခွါန့ၣ် အီၣ်ဒၣ်ဘှံးလၢ, ကလဲၤပှၤ ပှၤရိးအီၣ်ဝဲဒၣ်, အီၣ်ပှၤရိးအီၣ်ဝဲဒၣ်, တၢ်နကွၢ်ပှၤမဲန့ၣ်မး, ပှၤမဲပှၤအံၣ်တၢ်ဃံတၢ်ကွဲးတန့ၢ်ဒီး, အိၣ်တနံၤကိးဘါယွၤ, ပှၤရိးအီၣ်ဝဲဒၣ်ဖု, သရၣ်အီၣ်ဒၣ်ဝံၣ်တပှၢ်, ယလၢအီၣ်လၢပှၤသီလၢတပျိၤလီၤ, ပှၤ, အသိလဲၤလဲၤနီၤ, ပှၤရိးအီၣ်ကျါန့ၣ်ယဲ, ပှၤ, ခါတဘ့ၣ်ဘၣ်, ပဲာ်ဆံးမီၢ်န့ၢ်ကဲအပၢ် ကဲကန့ၣ် ပတမၤအီၣ်ဘၣ်လီၤ, အံသၣ်ထီၣ်ဘးလံ, နီၢ်ခုပၢ်ပၢလီၤန့ၢ်အါထီၣ်နၤဒဲး, ယပၢလီၤန့ၢ်တစဲးဖိလဲၣ်, ယပၢလီၤတစဲးဖိလဲၣ်, ယဒွးလၢမၤတပဲာ်ဆံးလံ, အိၣ်ခ့လီၤဒီပုၢ်ဝဲၢ် မၤပဲာ်ဆံးဖဲဘၣ်လီၤ နီၢ်ခုပၢ်မၤအံသၣ်ဘၣ်ကီၢ်လံနီၢ်ခုပၢ်တဲဝဲဒၣ်, မၤပဲာ်ဆံးအါဘျီဟီကလၢနီၢ်ခုပၢ်နီၤ, လီၤတံၢ်ကျါလီၤဒီပုၢ်ဝဲၢ်အံၤ, ပကဖၢလီၤပညၣ်အုၣ်အီၤနီၢ်ခုမိၢ်နီၤ, ညၣ်အုၣ်ထံလီၤပုၢ်ဝဲၢ် ဝ့ၢ်ဝ့ၢ်လီၤ, ညၣ်အုၣ်ဒီးပကမၤလီၤနမူအံၤကမူလီၤနီၢ်ခုမိၢ်နီၤ, လီၤတံၢ်ကျါလီၤယၤခုမိၢ်, လီၤတံၢ်ကျါ အံၤညၣ်အုၣ်တဝီပီညါနီၤဒီပုၢ်ဝဲၢ်, မ့ၢ်လၢနီၢ်ပအီၣ်ဘၣ်လၢညၣ်အုၣ်နီၢ်မကွ့, ပီညါ, ပှၤညၣ်အုၣ်တဝီပီညါ, နမူက့လီၤ, နမူပှၤဝ့ၢ်ပှၤ, ဘၣ်နီၢ်ခုမိၢ်, မ့ၢ်, အါကလၢဟါ, ဘၣ်, ဘၣ်နီၤ, ညၣ်အုၣ်တဝီပီညါဒီးနမူ, ညၣ်အုၣ်နီၢ်မကွ့ဒီးနမူလီၤ, ညၣ်အုၣ်လၢကလီၤအကျါမ့ၢ်တနမူဘၣ်ဘၣ်ဒီး, နမူ, နမူယၤဒီး, မ့ၢ်နမူ, ကဲဒီပုၢ်ဝဲၢ် ခီတလၢ ပညၣ်အုၣ်ထံမ့ၢ်ကလါတမးပကကၠီလီၤနီၤ, မ့ၢ်, ပနီၢ်ကၠိဖိနီၤ ဘၣ်ဖဲလီၤရယီကဲးဒီးခုမိၢ်, ဖၢလီၤလၢကလါသ့ၣ်ကဲ, ဖၢလီၤလၢကလါတၢ်မးနီၤ ဒီပုၢ်ဝဲၢ်နီၤ, ပနီၢ်ကၠိဖိနီၤ, ကဲ ဒီပုၢ်ဝဲၢ်နီၤ, ပညၣ်အုၣ်ထံဒုးကလါဘၣ်ဂီၢ်လံ ပညါဒံးနီၤ ကမူနီၤ, ပကဖၢလီၤကယီလီၤနီၤ ကမူနီၤ, အဝဲကလါမုၢ်ကိးထံ လီၤဆံးတပျၢ်လံ, ပၢလီၤနီၤ, ပၢလီၤ, လၢခုဖံကယီကမူခူၣ်ဒီး, အဝဲ ညၣ်အုၣ်ထံနီၤ, မနုၤဆၢထီၣ်လံ, ညၣ်အုၣ်ထံ, လီၤတံၢ်ကျါ, ညၣ်အုၣ်ခါကဲညၣ်ဖိပြံ ပှၤတပဲဝဲအံၤဘၣ်, အတူမၤကယီမ့ၢ်ဟးကဲ, အကဲမ့ၢ်ညၣ်ဒိၣ်ဘၣ် ကဲညၣ်ဖိပြံပြံကဒံလီၤန့ၣ်နီၤ, ဒ်သိးပဒိးအီၣ်ကးဘၣ်န့ၣ်, လီၤတံၢ်ကျါလီၤယၤ, လီၤတံၢ်ကျါ လီၤလီၤနီၤ ကမူနီၤ, ကဲ ဒီပုၢ်ဝဲၢ် တခါဒုးပ ညၣ်အုၣ်ထံဒုးမံလံနီၤ ပကကၠီလီၤလီၤနီၤ, အဝဲဒုးပကဝဲၤတၢ်မိၢ်ဂ့ၤသၣ်တစဲးဖိ, လၢဒုးကဖၢ ပကကျဲလီၤညၣ်အုၣ်ထံအီၤနီၤ, ကဝဲၤတၢ်ဆိညၣ်အုၣ်ထံနီၤ မိၢ်ဂ့ၤသၣ်ထံနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒုး ပဝဲညၣ်အုၣ်ထံဝံၤလံ ပဝဲၤမိၢ်ဂ့ၤသၣ်ဝံၤလံနီၤ ဒီပုၢ်ဝဲၢ်နီၤ, ပကကျဲလီၤလီၤနီၤ ကမူနီၤ, ကျဲလီၤတနီၤဆိလီၤနီၤ, နီၢ်မိၢ်မၤမၤဒၣ်တၢ်ပှဲၤတဲဒၣ်, အဃံကဘၣ်ဝဲညီဒီး, အဃံဘၣ်န့ၢ်ဧါနၤ, အကဲ, အခံလီၤဒးလၢဒ်ဒီး, ခီဒုးအဃံအိၣ်တစဲးတစဲးနီၤ, မ့ၢ်အညၣ်ဖိပြံနီၤ, ပကကျဲလီၤဆိပှဲၤနီၤ, မ့ၢ်, ပှဲၤဆိ, ပကကျဲအါထီၣ်ဒီးတနီၤဒီးကန့ၣ်ယၤ, မ့ၢ်, အဃံတအိၣ်ဝဲ, အအိၣ်လီၤခါ, တၢ်ဘံလၢဒ် အမ့ၢ်ဒီး, ဝဲမုၢ်သၣ်န့ၣ်, ဝဲမုၢ်သၣ်နီၤ မုၢ်သၣ်လီၤဒုးလီၤအီၣ်ဂ့ၤမး ဒီပုၢ်ဝဲၢ်, တုၤလီၤနီၤ ဃိမနီၤ, ဘၣ်ကန့ၣ်မနီၤ, ဘၣ်ဘၣ်, ဖိသၣ်အီၣ်ဝဲဘူၣ်ဘၣ် ဖိသၣ်အီၣ်ဝဲလၢထီၣ်ညၣ်, မ့ၢ်, လီၤတၢ်ဖီဆၢလီၤနီၤ, မ့ၢ် အဝဲဆၢတကၤ, လီၤတံၢ်ကျါလီၤနီၤ ဃိမနီၤ, လီၤတံၢ်ကျါ, အဝဲဒီးဝဲ, တၢ်အီၣ်တၢ်အီဒီးအိၣ်ညီညီလီၤ တနံၤညါဒ်နီၤ, မ့ၢ်, ထီၣ်ညၣ်တကပၤ, ထီၣ်ညၣ်တကပၤဘျီဒီး, ညၣ်အုၣ်ထံ, တၢ်ဒိးတၢ်လၣ်ဒီး, တၢ်ဒိးတၢ်လၣ်ယၤမးဒီပုၢ်ဝဲၢ်နီၤ, မ့ၢ်, ဒီးကန့ၢ်သၣ်ယဲ, ကန့ၢ်သၣ်သံသိလီၤဒီပုၢ်ဝဲၢ်နီၤ, မ့ၢ်, သံသိယၤ သ့ၣ်ညါလၢပအီၣ်လၢတအါဘၣ်န့ၣ် ဖဲဘၣ်ကဲနီၤ, အီၣ်တၢ်ဒိးတၢ်လၣ်နီၤ, မ့ၢ်, ကဲပတဲအါလီၤဘၣ်ဒီပုၢ်ဝဲၢ် ခါဒုးသရူးသရၣ်ဟဲလံ, တိၤလီၤသးလၢသရၣ်အိၣ်ဘျီဒီး, ဘၣ်ယွၤဘျီပအီၣ်ဘၣ်တကိးမံၤနီၤ, မ့ၢ်, ကဲဒီပုၢ်ဝဲၢ်ခါတဲအီၤတဲဝံၤဒီးနီၤ တိၤလီၤသးဒီးသရူးသရၣ်လံလံ, လံနီၢ်ဂၤ, ပှဲၤဘၣ်ခါန့ၣ်ဘၣ် ကွၢ်ခါလဲၣ်လိာ်နီၤ, ကွၢ်ခါလဲၣ်လိာ် တဲဒၣ်တၢ်တသ့ၣ်ညါဒိဒၣ်ကီး မ့ၢ်တသ့ၣ်ညါတၢ်ကွဲးအီၤခါန့ၣ်မး, မ့ၢ်တူယဲ လ့လ့ဒီပုၢ်ဝဲၢ်, ယမုၢ်ဂၤနီၤ, ယမုၢ်ဂၤဒီးဝဲမုၢ်သးဒိဒၣ်ဝဲ ယဆိကမိၣ်ဒၣ်ဖိသၣ်ခွါကွၢ်ဂ့ၤဒံးမး, နတံၢ်ကျါလီၤမ့ၢ်ယၤ, သရၣ်ဟဲလံနီၤ, သရၣ်ဒီးသးပှၢ်, အိၣ်န့ၣ် 40 လီၤလံ, နီၤ, ဖိဒိၣ်ကၢ်လံၤဒီးဒူၣ်, မ့ၢ်, 25 နံၣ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 ်ပှၤဒံး, 25 နံၣ်လဲၣ်. ဝဲဒီးဘၣ်တကိးယွၤမ့ၢ်ဝံၤလီၤဒီး, အီၣ်တကိးမ့ၤနီၤ, အီၣ်တကိးမ့ၤဒ်တညါ ဆိကမိၣ်တကဝံၤ, အါဂၤကဲဒ်ဝံၤလီၤတံၢ်ကျါလီၤ, တံၢ်ကျါ, ပှၤကဘၣ်ဟံၣ်ခိၣ်ဖုၣ်ဒီး တၢ်ကိၢ်တပှၢ်, ဘၣ်လဲၣ်, ယတဲနၤ နအိၣ် 25 နံၣ်လီၤ, ဘၣ်ယွၤဘၣ် ယွၤဘျီဒီး အီၣ်တကိးမ့ၤလီၤ အီၣ်အါဂၤဒ်ဝံၤလီၤတံၢ်ကျါလီၤ ဝံၤလီၤတံၢ်နီၤဖုနီၤ, တဲလၢၤဘၣ်နီၤ ဝံၤလံဒီး, ဝံၤလံ, မုၢ်ဟဲလံနီၤ, နီၣ်ဂ့ၤလၢ, ကးဘၢမဲလံဝဲ, ညါဒ်ဘျၢဂၤနီၤတပှဲၤ, ညါဒ်အီၣ်တကိးမ့ၤ တကိးဒ်ဝံၤဝံၤလီၤဝဲဒ်, အါဂၤဒ်နီၤ, မ့ၢ်, အီၣ်တကိးမ့ၤလီၤပျၢ်လီၤ, မ့ၢ်, ကဲ ပဒိၣ်ဝဲ ညါဒ်ပကယါကဲလီၤနီၤ, ပဒိၣ်ကၢ်လံယါလံ, မုၢ်အီၤလံ, ယမုၢ်ဂၤ, ဝံၤလီၤ. န့ၣ်သးလဲၤအီၣ်လၢလီၤလိၤလီၤ, ဟါ, ယဲဒၣ်ယကယါလံဟီ, ယကယါဖဲကဲလီၤ, မ့ၢ်တခိးတၢ်အီၣ်ဝံၤကဲး, ယန့ၣ်ဟါ, အီၣ်မ့ၢ်လၢပှၤညီနီၢ်ဒိၣ်, အကဲလိာ်တၢ်တခါဘၣ်. ကယါဘၣ်တကိးလီၤ, နထံနီၤဘၣ်ပာ်ဘၣ်တမူ, အဟဲတဘၣ်တဲလီၤ, ဒီပုၢ်ဝဲၢ် ပယါဘၣ်တကိးဝံၤလီၤ, ထီၣ်ညၣ်, ဝံၤလီၤတံၢ်ကျါလီၤ, ဝံၤအသ့မိၢ်. မ့ၢ်တၢ်အဝဲဒၣ်ယၤဒီပုၢ်ဝဲၢ်, အဝဲတၢ်ဒိးတခါလီၤ ယလဲၤဒုးတၢ်လီၤကါတၢ်တၢ်လီၤ ဝဲဆိကမိၣ်လီၤအုၣ်အတၢ်နီၢ်ကီၢ်လီၤကွဲး, တၢ်ဂုၤအီၣ်က့ၤဝဲဖဲညါ, ဖံဆါလီၤ, ဝံၤမး. ပှၤ ညါဘၣ်အီၤတဝဲဝံၤမး. အမ့ၢ်ဘၣ်ဘၣ်လၢမနီၤ, တၢ်တပာ်လီၤမ့ၢ်ပိလီၤဘဲဒီး, တၢ်ဒိးတၢ်လၢ်, တၢ်ဒိးတၢ်လၢ်, ဒီးတၢ်ဒိးအိၣ်ဘၣ်မး, ဘၣ်လဲၤပာ်န့ၢ်ပှၤမၢဒိၣ်ယဲ, အတၢ်ဒိးဝံၤယဲ တၢ်ဒိး, ဒီးပမ့ၢ်သ့စံၣ်က့ၤယဲလီၤ, ပဟဲမ့ၢ်ပှၤသးပှၢ်တပျၢ်ဒီး, ဖီညါအတၢ်ပှၤတၢ်ဂုၤအီၤဖဲဒၣ်ဒီး, တၢ်ဂုၤအီၤလၢဖုဒၣ်, ဘၣ်ဖုနီၤ, ဖုန့ၣ်, မ့ၢ်ယဲဒၣ်ဒုး, မ့ၢ်တၢ်အဲၣ်ဒိးမ့ၢ်အီၣ်ဒၣ်န့ၣ် ဝံၣ်မးမးယသးပှ့ၤဒၣ်တထံၣ်အီၤန့ၣ် တၢ်အီၣ်သ့ၣ်ဘၣ်ယတဝံၣ်လီၤဆီန့ၣ်မး အီၣ်ဒီးတၢ်ဒိးန့ၣ်ပှဲၤပှဲၤကီး ယၤဟီမး, ဝံၣ်လီၤဖံသးမး, ဒီးဝဲယၤဘၣ်, ကဘၣ်ကိးမံၤနီၤ ဒီပုၢ်ဝဲၢ်ဝံၣ်မး, အမ့ၢ်အါဂၤယဲဝံၣ်မး, ယမုၢ်ဂၤ ယအီၣ်ဘၣ်ကိးမံၤဒီးဒံးဘၣ်ဝဲ, အိၣ်ဘျီကိးမံၤဒီးယၤ ယဘျီဝဲက့ၤယမံၤဆိ, ယတဲဒၣ်ယ့ကလၢ, လီၤကၠီနီၤ ဝံၣ်မး, တကျးလီၤနီၤ, ဟးမံၤဝဲလၢဖီညါ, ညါဝံၣ်မး, ဖီညါ, ယဖုဒီး နက့ၤ 15 နံၣ်လၢနီၤဖုနီၤ, ဘၢဘၢလီၤနီၤ, ဘၣ်ကိးမံၤနီၤ, အမံၤဒီးတၢ်ဒိးတၢ်လၣ်ဒီး ထိးညၣ်ဒီးညၣ်အုၣ်ထံ, ဘဲကိးမီၤနီၤ. တၢ်ဒိးဝးဝးဘံဒီး, ဘၣ်ကိးတဝဲဝံၣ်မး, တၢ်ဒိးလၢပလၢ်ခါ, ထီၣ်ဝဲ, ဘုထီၣ်တၢ်, ယဘၣ်ကိးတဝဲဝံၣ်မး, ဝံၣ်လၢက့ၤကျါလီၤ, ယကၠီကွၢ်, ထံဆါလီၤ, ကွၢ်ယကၠီမဲာ်ဂ့ၤဒီးဝဲ, ယၤလၢပံလီၤ, အီၣ်လၢနီၢ်သးကကးအီၣ်ဒီးနီၢ်ကစး, ကတဲမိၢ်ပၢ်ယၤ, ကတဲမ့ၢ်ဘၣ်မုၢ်မ့ၢ်တိၤန့ၣ်, ကတဲ, တၢ်ဟ့ၣ်သုန့ၣ် တၢ်ကၠီတၢ်န့ၣ်ဃုန့ၣ်ဒီးဃုသီန့ၣ်, ဟ့ၣ်သုလၢတၢ်အိၣ်ဆူၣ်အိၣ်ချ့ တၢ်လဲၤတၢ်က့ၤ တၢ်တိအါမး တၢ်ကွၢ်တၢ် တၢ်လုၢ်တၢ်ပှ့ၤ တၢ်ရဲၣ်တၢ်ဆါ, တပူၤတကျါဂ့ၤ ကတဲ, အဝဲဂုာ်ကျဲးမ့ၢ်ထူ ဂုာ်ကျဲးစၢးမ့ၢ်ထူဒ်သိး, မ့ၢ်ဂုာ်ကျဲးစၢးဒီးနီၢ်ခိနီၢ်သး, တမ့ၢ်ဂုာ်န့ၢ်နီၢ်ခိန့ၣ် နီၢ်သးမ့ၢ်ထူၣ်ဖျဲးန့ၢ်သု သုကမၤဒ်လဲၣ်ဒ်သိး မ့မ့ၢ်လဲၤပဟံၣ် ပဟ့ၣ်အိၣ်နၤလၢအဲၣ် အဲၣ်လၢပယွၤ, ဘၣ်ဝဲဒီး, ဘၣ်ဘၣ်ဒီး, အမဲာ်သး, ယမ့ၢ်လဲၤလၢဟံၣ်ယၤကကး, အဘၢဘၢနီၤ မုၢ်ဂၤ, အဘၢဘၢနီၤနီၤ, ဖဲညါ ကြၢးကဲလၢၤဘၣ်န့ၣ် အဝဲဒုးဆိ ယၤ မ့ၢ်စးဘၣ် မ့ၢ်စးဒုးဝဲတကးဘၣ်ဖုနီၤ ဒီပုၢ်ဝဲၢ် တၢ်တလိၣ်ဟဲလီၤလံ မံၤဝဲပာ်န့ၢ်ဂီၢ် မံၤဝဲယဲဒိၣ်မးန့ၣ် ဝဲမၤန့ၢ်ယၤ တၢ်တလိၣ်လီၤတ့လီၤ အီၣ်ဝဲဖျိးလၢဘၣ်လီၤခီပူၤခါဒ်ဝံၤလီၤ လီၤသံကျါ ဒီပုၢ်ဝဲၢ်နီၤ လဲၤဒုးဘၣ်ကဒဲး န့ၣ်ဝဲတကွံာ်ဖးန့ၣ်နီၤ မံၤဝဲနဒိၣ်မ့ၢ် ပှၤမံၤဝဲဒိၣ်ဒိၣ်န့ၣ် ပှၤညါလိၣ်ဖးန့ၣ်လီၤ သံကျါ ဖးန့ၣ် မ့ၢ် ဖးန့ၣ် အီၣ်ဝဲမနီၤ မ့ၢ်တၢ်တလိၣ်တမ့ၢ်ယၤတမီၤဒီးကမၤတီ မ့ၢ်တၢ်လိၣ်န့ၣ်ဘၣ်တကိးကသး ယၤတမီၤဃီဒီး ဝံၤမး ယၤဘၣ်ကိးဒီပုၢ်ဝဲၢ် မံၤဝဲသးအိၣ်နီၤ ယၤန့ၣ်အီၣ်ခဲလၢာ်နီၤ လၢခံဒဲး အီၣ်ခဲလၢာ် ယၤယူၢ်ကျိဖဲဒၣ်ခံဘျဲလီၤ ယၤဘၣ်တကိးဒီပုၢ်ဝဲၢ် ဝံၤမး အီၣ်ဘၢဘၢလီၤနီၤ ဘၢဘၢလီၤ အစဘူလံတၢ်န့ၣ်လီၤတံၢ်လံ ဘၢဘၢလီၤ ဒီပုၢ်ဝဲၢ် မ့ၢ်ဟူတကဲတမုာ်ဒ်ဝံၤလီၤ ဆိကမိၣ်ယၤအီၤ တၢ်ဘၣ်တၢ်ဖိ တၢ်ယၤဆူၣ်ဒုးပှၤဒဲး ဟဲခိးဒါန့ၣ် ဟဲခိးဒါဖဲလဲၣ်တတီၤလဲၣ်ယၤ လၢပဟၢ လၢပဟၢလီၤ တခိးကြီဒါမး ကဘၣ် ပျီလီၤလၢန့ၣ် အလိဝဲ လၢပူၤပူၤကပၤလၢ ဖဲမ့ၢ်ဖျိက့ၤခိၣ်တၢ်လဲၣ်ဒၣ် ပညါဘၣ်လၢခိးဒါ မ့ၢ်ဝဲဒၣ်ကၠီၤဒုးမ့ၢ်န့ၣ် တၢ်ထူၣ်န့ၣ် အိၣ်ခိးကထံၣ်ကပၤ မ့ၢ်လၢပဟၢန့ၣ် အိၣ်ခိးတၢ်သ့ၣ်လၢခိးလၢပမ့ၢ်န့ၣ် ခိၣ်တကၠိကၠိလီၤက့ၤလီၤအကျါန့ၣ် ဝဲပဟးလ့လိၤလ့ပဟး ဝဲလီၤလၢတၢ်အိၣ်ဖှိၣ်တၢ်လၢ ယဘၣ်တကိးဒီပုၢ်ဝဲၢ်အဂၤကဝံၤလီၤ သ့ၣ်ညါ ယတလဲၤဘၣ်ဒံးဒီး ဒၣ်တၢ်ယဟဲဘၣ်လၢပဝဲကိးကၠိ ဘၢဘၢလီၤနီၤဖုနီၤ, ဖုယတံၤအိၣ်လၢကီၢ်ချၢ သ့ၣ်ညါနၤယဲဒၣ်, ပှၤလၢ အဝဲအကျဲညါနၤလီၤ, ဘၣ်ပှၤလၢပိာ်န့ၣ် ယဘၣ်ကိးဒီပုၢ်ဝဲၢ်ဝံၤမး, မုၢ်ဂၤဒီး ချ့မး မုၢ်ဂၤမ့ၢ်ဝံၤလံ မုၢ်ဂၤ ဒိးကိးမ့ၢ်တဘၣ်, ကိးယၤလၢလံာ်နီၤ ဖုမနီၤ, သ့ၣ်ညါနၤက့ၤ ဘၣ်ဝဲလီၤနီၤ, ဘၢဘၢလီၤ မ့ၢ် ဘၣ်ကိး, ဟံၣ်ဖိလၢမုၢ်နၤဂ့ၤလၢလီၤ ဒီပုၢ်ဝဲၢ်နီၤ, ဖိလၢမုၢ်အီၣ် စီၤညါမ့ၢ်ဘူၣ်အမဲာ်ဆှး, ဟံၣ်ဖိလၢမုၢ်န့ၣ် လီၤလၢ Facebook မးမးနီၤ ဒိၣ်ဒၣ်ဂ့ၤမး ဖိသၣ်ခွါကွၢ်ဂ့ၤဒၣ်မး မ့ၢ်ခုတဖံးဒံး ဝဲအီၣ်မီၢ်လၢအီၣ်ဘျုးဒံးလိာ်, ပထံၣ်မးလၢဂၤဂၤ ဝဲဆ့ၣ်နီၤထ့ဒၣ်ဝဲလီၤ, ဒိၣ်ပိာ်မုၣ်တၢ်နဒၣ်, ဘိၣ်ကဲထံၣ်လီၤဒၣ်လီၤန့ၣ်လီၤ, နီၢ်ဆံးန့ၣ် နီၢ်တၢ်စှၤဝဲဒီး ဝဲနီၢ်ဒိၣ်ဒီး နီၢ်ဒိၣ်ဖိတၢ်လၢအါဒီး တၢ်လၢဒ့မုၣ်အီၣ်န့ၣ်မး, အီၣ်ယၤဒီးဒ့မုၣ်အီၣ်န့ၣ်မး, တဆူၣ်ထီၣ်န့ၣ်ဘၣ်, တဝဲလီၤနီၤ, မ့ၢ်အိၣ်ဒီးဒူၣ်ခီမ့ၢ်ဂ့ၤပှၤညါ, ဒီးဝဲ, ဝံၤမး, ဒ်တီဒ်ချ့ဒၣ်ဒုး, မဲၢ်ဆှးဖျါ ပှၤအိၣ်ဆူၣ်တကျီၢ်ခီ ခုၣ်လီၤခီ, ယပၢ်မဲၢ်ကးဒံးဘၣ် ဖးဘျဲၣ်တဲဝဲ မဲၢ်ကးတၢ်ဒုး အဘၣ်ဘၣ်ကီး, အမ့ၢ်စးဘၣ်, မ့ၢ်စးမး အတၢ်တလီၤခီ, ကၠီဝဲမ့ၢ်စးအတၢ်န့ၣ် ပှၤတဘှဲဝံၤကိးမီလီၤ, ဝံၤလီၤတ့ကျးတဖု, ဝံၤလီၤတ့ကျးလီၤယၤ, ပတမုၢ်ဘျၢအအိၣ်တီၢ်ညါယဲနီၤ, တဘျၢထီၣ်ညါဒီးမဲာ်ဆှးအဲ ပတမုၢ်လဲၣ်, မဲာ်ဆှးန့ၣ် ကၠီဘၣ်ဘျၢအီၤန့ၣ်ထီၣ်ညါ, မ့ၢ်လၢပှၤလီၢ်ခံန့ၣ် ဝဲဘျၢန့ၣ် ဝဲသူၣ်ဖဲညါ, လၢမဲာ်ညါယဲ ဝဲထံၣ်မဲာ်ဆှးတၢ်နီတမံၤလၢၤ, ကိးဒီး မဲာ်ဆှးဒီး, မဲာ်ဆှးဒီး, ဘၣ်တကိးဝံၤမး, ဝံၤမး, ညါအုၣ်ထံ, ညါအုၣ်ထံခွးဒ်လၢာ်ကလံၤ, နီၢ်ထီၣ်ညါ, အံၤကီန့ၣ် အံၤကီ ဝံၤမး, နီၢ်တ့ကျးလီၤ, လၢယခံဒီး, နီၢ်တ့ကျးတ့ကျးယၤန့ၣ်, လၢနဆိဖိ, ဘၣ်ဘၣ်တမံၤ, နမ့ၢ်တၢ်ဖံးနီတဂ့ၤနီၤ, တၢ်ဖံးနီဘၣ်ယက့ၤ, တၢ်ဘျုးနီၤယၤ, ကဲဒီးလီၤ, တၢ်ဘျုးတၢ်ဘျုးနီၤလၢအီၣ်နီၤ, မ့ၢ်မ့ၢ်မ့ၢ် တီၢ်ညါမဲာ်န့ၣ်လီၤ တ့တဲလီၤ, အကဲယိာ်ဃာ်, အကညီလီၤမ့ၢ်ဧါ, တၢ်ဂၤကဲကျိဘိဖိသၣ်မုၣ်ဒဲး, ကဲကျိဘိဖိသၣ်မုၣ်ဒဲး, အီ လီၤတ့ တမ့ၢ်ယၤလၢ တၢ်အံၤဖံယၣ်တဂၤ ကျိဘိတဂၤ ဒ်အကီလီၤခံလီၤ ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်တကိးအံၤဝံၤမး, ဝံၤကိးမီၢ်လဲၣ်နီၤ, ဝံၤကိးမီၢ်လီၤ, တၢ်နံၤညါဒ်ဆိကမိၣ်ဝံၤနၤ တၢ်ဒုးထီၣ်ညါဒီးတလၢာ်ဘၣ်, အထီၣ်ညါလၢမဲာ်လၢာ်ဒီးနီၤဖးန့ၣ်နီၤ, 11 ကံလိန့ၣ်, ပှၤလၢ မဲာ်ဆှးလၢဂၤနံၤခိၣ်သလုးန့ၣ်, တဆ့ၣ်နီၤဘၣ်လၢဝဲဒၣ်မုၢ်ပှၤမံၤဒိၣ်ကပၤဒ်အဝဲ, အဝဲ မဲာ်တဘၢနီတဖျၢၣ်လၢၤဘၣ် မ့ၢ်နီၣ်ဂ့ၤလၢဂၤဒ်လီၤဘှံးဒ်ဝဲဒၣ်ဒ် ဘၣ်ကီလံအဖု, ယဖုဒီးဆီလီၤန့ၢ်ကျီၢ်ဘျီဝဲ ကွၢ် camera တဘူၣ်ဒီး, အဝဲမ့ၢ်စးယဲ ယကလီၤယကတၢ်မုၢ်ကလီၤကထံၣ်ဝဲယဲ ပှၤမ့ၢ်ဝဲပိာ်ခွါဒ်ကျဲမးဒီပုၢ်ဝဲၢ်, ဒီးမ့ၢ်ကကးလံ, ဝံၤမး, မဲာ်ဆှးတဂ့ၤနီၤ မုၢ်နီၤ တံၤတံၤဖိဒိၣ်ခွါအိၣ်, တံၤတံၤဖိဒိၣ်ခွါအိၣ်ဒီးဒူၣ်, ဖးပယါအိၣ် တၢ်ဘိကျိအိၣ်, မဲာ်ဆှးလံဒီပုၢ်ဝဲၢ်, တၢ်ခါအံၤ ထံအီၤ, ထံအီၤ ဖုထံအီၤ, ယၤဘၣ်ကိးဒီပုၢ်ဝဲၢ်ဧၢ, ပှၤထံဝဲဖံနတဲယၤဒံးအီၤ, ပကဒါလံ, အမ့မ့ၢ်ပပာ်န့ၣ်, နမ့မ့ၢ်ဝံၤဒီး, ချ့သံ, ဒါယၤဝံၤလံ ဒီပုၢ်ဝဲၢ်ချ့မး, လီၤဘဲယၤကွၢ်လီၤသးမၤကျၢၤဘၣ်လၢဒ့တဖိ, ပမ့ၢ်လၢပပာ်ယၤဝဲ လဲၤမၤလိတၢ်လၢတိၢ်န့ၣ် တၢ်တနံၤညါ မ့ၢ် ယမုၢ်ဂၤသံဝဲကၠီဒီပုၢ်ဝဲၢ်ကိးဂၤနီၤ ပဘၣ်ကိးဝံၤမး, ခီညါလဲၤလဲၤ ဒီပုၢ်ဝဲၢ်, ယဘၣ်ကိးဝဲ, တဘျီညါကဲကဲလီၤကမနီၤ, ဒီပုၢ်ဝဲၢ် ခီညါဒ်နနနဘၣ်ညါ, အတလဲၤဘၣ်ဒ် က့ၤဝံၤတဂၤဘိ နီၢ်ကမနီၤ. ပကဒါ ဒိလၢ တမၤဘူၣ်, ပစံးဒၣ်ယၤလၢတီနီၤ. ဝံၤမးလၢ ပတကနၣ်ယၤလီၤ. မ့ၢ်စၢ်, ယၤတဂၤယဲဒၣ်, လၢဒၢ လၢဒၢ, လီၤ သဝီဘုယၤအံၤ ဘုလၢအံၤ, ဝဲစၢ်လၢဒၢ ပူၤလါ ပူၤလါအံၤ, ဝံၤမးလၢဝဲ မ့ၢ်တ့ကျါ နဝါဖးတဘူၣ်ဒ်, မ့ၢ်တ့ကျါလၢယၤကမူ ဖဲလီၤနမၤလီၤထံမူခိၣ်ဒိၣ် တကွဲးန့ၣ်မၤပျီ, န့ၣ်မၤပျီထံ, နတမၤနပာ်, ယဘၣ်ကိးတဝဲဝံၤမး, အဂၤဂၤဝံၤက့ၤ, အမ့ၢ်ဝဲကျါအီၣ်မ့ၢ်ဒီးထီၣ်ညါတီၢ်သိတဖျ့မး, တဂၤတဂၤန့ၣ်, နီၢ်ကမူနီၤ, အီၣ်မ့ၢ်ကးကးနီၤ, အီၣ်တဘျုးဘျုးအီၤ, ကလၢမ့ၢ်ပှၤမ့ၢ်ပှၤတြီဘၣ်, အိၣ်ဂၤဝဲဂၤဝဲတဝဲ, ဝံၤမး ကလၢနီၤ, ဝဲလီၤယၤ, တၢ်ဖီလာ်, အဃိလီၤဝဲ, ဖဲယၤဒီးတၢ်ဖီလာ်တီၢ်လီၤလံ, တၢ်လၢယအီၣ်တံၢ်အီၣ်တံၢ်လီၤ, ယဘၣ်ကိးဝံၤမး, ဝံၤအကီ, ယခွါမုၣ်နီၤ, ယခွါမုၣ်လဲၤလဲၤလီၤ, လၢဝဲ, ယခွါမုၣ်, အဒိတၢ်ဂ့ၤမးအံၤ တဲဒၣ်မ့ၢ်မ့ၢ်သ့ၣ်ညါလၢဒိတၢ်ဂီၤမူညါက, ကွံာ်အီၣ်ခါန့ၣ်ကဲမး, အတကွံာ်အီၣ်ဘၣ်ခါန့ၣ်ဘၣ်, တၢ်သိကဲ, သိဖးဒိၣ်ညါနီၤ. တ့ကျးလီၤဝဲ, ခီညါတနွံတနွံဘၣ်မၤတဖးန့ၣ်လီၤ, လီၤ ခါမ့ၢ်, ဘျီဒီးလီၤဒီးညါန့ၣ်မး ဘျီဒုးခါခါဘျီဒီးညါလီၤမးလံ, ကပျၢ်က့ၤအါလီၤသိ, မ့ၢ်မ့ၢ်, ညါတလၢန့ၣ်ဖးန့ၣ် တၢ်ဆၢကဲး, ယဲသိးဘၣ်, ဖဲလၢ မ့ၢ်လၢခီညါ, အီၣ်ဘၣ်ဘှဲလီၤ, ဝံၤလီၤတမူ, ဝံၤဘဲဘဲဒီးဖဲ, မ့ၢ်လံ, မုၣ်ကနီၤလၢအံၤ, မုၣ်ကနီၤပှၢ်အီၤ, မုၣ်ကနီၤပှၢ်လီၤ, မုၣ်ကနီၤပှၢ်လီၤ. အလၢကူၣ်ထီၣ်မး, မ့ၢ်လဲၤလၢ, မ့ၢ်လဲၤဟးဘၣ်ပာ်အိၣ်လၢအမဲရကၤန့ၣ်, ဝဲကလဲၤဃုကညီသိလၢန့ၣ်. ဝံၣ်မးဒီပုၢ်ဝဲၢ်, တၢ်မ့ၢ်တၢ်ကိၢ်နီၤ. ဖဲလီၤဘၣ်ဂီၢ်ညါ, အဘၣ်ဘၣ်လီၤ, ဝံၣ်မး, ကိးမး. ဒီပုၢ်ဝဲၢ်, ပှၤကိၢ်လိၣ်, ပှၤကိၢ်လိၣ်ဝဲ, ပှၤကိၢ်လိၣ်. မ့ၢ်ခီၣ်ဆိဒီနံၤန့ၣ် မ့ၢ်ကပၢၤပူၤလီၤ. မ့ၢ်မးဝဲ. ဝါဖိလီၤန့ၣ်ဘၣ်ထီၣ်ကိးလဲၤလဲၤဒ်သိး ပဒိၣ်တၢ်ဒုးက့ၤဟီရးကါ. ဒိၣ်တၢ်ဂ့ၤမ့ၢ်ဘၣ်ဘၣ်တမံၤဖးဘၣ်. ယမုၢ်ဟဲဘၣ်ယၤဒီးကဲနီၤ, ယမုၢ်ဟဲ. ဝံၣ်မးဒီးဝဲ ဝံၣ်ဝံၣ်ဘဲဘဲ, တၢ်ဒီးတၢ်ဒီးတၢ်လၢ်ကညီထံဝံၣ်မး. ကမၤကွၢ်ကလါညါတလိၣ်ယသုမး, ပှၤမၤလၢအသိလဲၤလဲၤတဘၣ်ဒီး ယတနၢ်ယဘၣ် sorry ဒီးဖဲတဲ, အဝဲအလီၤအါထီၣ်လံမးတဝဲ. ဝံၣ်မး ဒီပုၢ်ဝဲၢ်, ဘၣ်ကိး, ဝံၣ်မးဘဲနီၤဘၣ်. တ့ၢ်လၢ, ဖဲလၢအီၣ်ဆိထံတကွံာ်နီၤ, ဘၣ်ဂီၢ်လၢယဲဒၣ်ဒီပုၢ်ဝဲၢ်တၢ်ဘျုးလီၤ ဝဲဒ်နကဖုမိၢ်တၢ်နီၤလီၤ, တ့ၢ်လၢ တဲမလဲၤအီၣ်ထံ, တၢ်အီၣ်ဝံၤဒီးအီၣ်ဘၣ်တကိးဘိဘိနီၤ, နီၢ်ဝံၤထီၣ်ဘိလဲၤလဲၤ. န့ၣ်သုမိၢ်, ဒ်ကျါလီၤယၤ, ပှၤဝဲ, သုမိၢ်တဲဘၢဘၢလီၤဝဲ, သုမိၢ်, လိၣ်မဲာ်ဆှးဘၣ်လီၤ, လိၣ်မဲာ်ဆှး, တၢ်ဘျုးလီၤနီၤ, တၢ် ဘျၢမုၢ်ဂၤ, ပှၤဃုဝဲကးကးဒီးဝဲ, မ့ၢ်လံ, တဲ, ဆိကမိၣ်ပှၤမ့ၢ်ဟး တၢ်သၢဒ်ဆိကမိၣ်ဒ်မုၢ်ကနီၤဒံးဧါဒီး, ခီဒုးဃးတမီၢ်မီၢ်ဒီးပှၤဆိကမိၣ်ကီနီၤ, မ့ၢ်လၢယၤမ့ၢ်ဟးဒီးဆိကမိၣ်ကရီနီၤ ဝဲဟးထီၣ်လီၤဘူၣ်ဘၣ် ဟးထီၣ်လီၤဒီး ပှၤကိးမုၢ်မး ပမ့ၢ်တိၢ်ကြီကြီဒီးဝဲ, ပှၤထံၣ်ဘၣ်ဒ်အကိး, ပှၤတၢ်လၢပကမီၤပှၤညီသ့ၣ်ညါဘၣ်, ယကမ့ၢ်တၢ်, တံၤထိၣ်မးဟဲက့ၤမး, တၢ်လၢပှၤကၠိန့ၣ်သၢ, မ့ၢ်ဟဲက့ၤမုၢ်ဘၣ်ဒီးလၢ, ဟဲက့ၤထီၣ်ဒၣ်လဲာ် တၢ်ဂီၤလ့ၤကၠိ, တံၤတကပၤ တၢ်လူမူကွၢ်ပူၤန့ၣ်, လဲၤန့ၣ်ဖျၢၣ်ဆံမုၢ်သးနံၤ, ကိးညါဒ်အံၤ မိၢ်လဲၤထၢမးန့ၢ်လွံၢ်တိၢ်လီၤ, လဲၤထၢကုၢ်နၢကုၢ်လွံၢ်တိၢ်, တၢ်ဒိးဒုးကျါနၤ, မ့ၢ်ထီၣ်ညါဒ်သိးလၢၤဘၣ်တဝဲတနံၤညါဒုး, တနံၤညါဒုး, အီတကိးအီတကိးဒီးဘုဝဲမး, ဝံၤကဲနီၢ်ခိမိၢ်နီၤ, ဒီးဖိဒံဖိသၣ်, မုာ်မးဒီးဝဲ, အီဝံၣ်မး အီမုာ်မး ဒီးဘုဝဲဒၣ်အဂၤဒုးဝံၣ်ကတၢၢ်, နီၢ်ခိမိၢ်နီၤ, တဘျီတခီၣ် အီတကိး, တ့ကျါလီၤယၤခိမိၢ်, ဘၣ်ဂီၢ်ယၤ, ကဲ ဘုဝဲနီၤ တနံၤညါဒုးအီဝံၤလံနီၤ, ဒီးအီတပုၢ်တဝဲဒုးဝံၣ်မး တနံၤညါဒုးအါဂၤအါဂၤဒုး, နီၢ်ခိမိၢ်နီၤ, တနံၤညါဒုးပကမၤကတၢၢ်ကၢ်အံၤဒီးဝဲနီၤ, ဒီးပစံးဘျုးပဒီပုၢ်ဝဲၢ်ကိးဒဲးနီၤ, ဒီးပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဒဲး, မ့ၢ်ပဝဲဆီဒၣ်တၢ်ပှၤကၠိဝဲကရီစဲးဒုးဝဲဒီး, အိၣ် like ကိး share ဒီးပကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိချ့ကိးဂၤဒဲး, สวัสดีค่ะ.